နၤလၢအဂ့ၤ ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တဟါညါဒ်ပထံၣ်လိာ်ကဒီးက့ၤသးလၢတၢ်ကစီၣ်လၢခံဝီတဝီကဒီးမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဝီတဝီအံၤန့ၣ် တချုးလၢအဝဲတၢ်ဂ့ၢ်ခိၣ်တီဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်လၢဘၣ်ထွဲဘၣ်ဃးဝဲဒၣ်အဝဲဒၣ် သုးမီၤစိရိၤအသီခါ 18 ပၢ်မ့ၢ်နီၤ. အဝဲပကတဲတၢ်ဂ့ၢ်ဝဲတမ့ၢ်လၢပတဲဆါဝဲ ဘာသာရေး တၢ်ဘူၣ်တၢ်ဘါမ့ၢ်နီၤ. ယဲန့ၣ် ယဘါယွၤဘါသီခါယတခဲနီတဘျီဘၣ်. အဝဲဘၣ်မနုၤဃိလဲၣ်, ယဒိၣ်ထီၣ်ဘၣ်လၢမိၢ်ပၢ်ခံဂၤတၢ်အိၣ်သးဖီခိၣ်မ့ၢ်နီၤ, ယသ့ၣ်ညါတၢ်အိၣ်သးလီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် ခဲအံၤန့ၣ် တၢ်ဂ့ၢ်တၢ်ကျိၤပတဲလၢသီခါအံၤန့ၣ် ဘၣ်မနုၤဃိလဲၣ် ဘၣ်ထွဲဘၣ်ဃးဝဲလၢပယီၤသီခါ 18 ပၢ်နီၤ, အဝဲအိၣ်ဒီးအဘှဲးမံၤဖဲအံၤ အိၣ်ဒီးသၣ်မံၤဖဲအံၤ, အဝဲသ့ၣ်ဆှၢဝဲလံာ်ပရၢတဘ့ၣ်ဆူနီၤ KNU ဒူပျၢ်ယၤကီၢ်ရ့ၣ်ကီၢ်ရ့ၣ်ခိၣ်အအိၣ်န့ၣ် တဲဝဲဒၣ်လၢမၢပတုာ်တၢ်ဒုးနီၤ, မၢမၤအံၤတၢ်မုာ်တၢ်ခုၣ် ဒီးသုတဘၣ်ပျုၢ်လၢတၢ်ဒုးတဂ့ၤ ကွဲးဝဲလံာ်ဖီခိၣ်န့ၣ်ဒ်န့ၣ်, ဒီးအိၣ်ဒီးအမံၤအသၣ်ဖဲခဲလၢာ်လီၤ. အဃိန့ၣ် အဝဲတချုးလၢပကလဲၤဝဲတၢ်ဂ့ၢ်ဝဲဘၣ် ဒီပုၢ်ဒီဝဲၢ်မ့ၢ်နီၤ, မီၤစိရိၤန့ၣ် ဒ်သိးယတဲတ့ၢ်သုလီၤ, အဝဲသ့ၣ်န့ၣ် ရဲၣ်ကျဲၤဝဲတၢ်ဒုးန့ၣ်ကျဲဘိဘိ, ပဝဲလၢပမ့ၢ်တနၢ်ပၢၢ်တၢ်ထီထီဘၣ်န့ၣ် ပတပျၢ်ဒီးပလီၤထွံညီလီၤ. အဝဲဒုးဝဲလၢအဝဲတၢ်ဘူၣ်တၢ်ဘါကျဲန့ၣ် အဝဲသ့ၣ်ဒုးသဘံၣ်သဘုၣ်ဝဲဒၣ် ပကညီဖိန့ၣ် စးထီၣ်လၢဘါသီခါဒီးခရံာ်ဖိဘၢၣ်စၢၤ, တၢ်နီၢ်နီၢ်န့ၣ် ဘါသီခါဒီးခရံာ်ဖိန့ၣ် ဟဲလၢကီၢ်လၤခဲလၢာ်လီၤ, မ့ၢ်တဲတၢ်ကတိၤလၢာ်န့ၣ် အဝဲသီခါန့ၣ် ဟဲပၢၢ်ထီၣ်ကျဲဖဲလဲၣ် ဆိကတၢၢ်လၢဟဲလၢဟီၣ်ခိၣ်ချၢန့ၣ်နီၤ, ခရံာ်ဖိတပၤနာ်က့ ဟဲပၢၢ်ထီၣ်ကျဲဆိကတၢၢ်လၢဟီၣ်ခိၣ်ချၢန့ၣ် ဟဲကျဲဖဲလဲၣ်တဘိလဲၣ်န့ၣ် ကြၢးလၢပကသ့ၣ်ညါဘၣ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် မ့မ့ၢ်လၢအက့ၤတုၤလၢမူခိၣ်ဘီမုၢ်ခံကပၤလၢာ်ဒ်တဲဝဲဒ်န့ၣ်လီၤ, ဘၣ်ဆၣ်သနာ်က့န့ၣ် အစဲးဃီဖိတရူၢ်နီတဂၤဒံးဘၣ်မ့ၢ်နီၤ, တဲလၢတၢ်ကတိၤလၢလၢာ်န့ၣ် သနာ်က့ဒီးတၢ်ဂ့ၢ်ဝဲအဖီခိၣ်န့ၣ် ခဲန့ၣ်ပယီၤန့ၣ် လိာ်ကွဲဝဲဒၣ်ထံရူၢ်ကီၢ်သဲးန့ၣ် လိာ်ကွဲဝဲဒၣ်လၢတၢ်ဘူၣ်တၢ်ဘါသနၢၣ်, ဒ်သိးလၢပကညီဖိသ့ၣ်တဖၣ်အံၤ ဒီးကမျၢၢ်ဒီးတၢ်ဘူၣ်တၢ်ဘါခိၣ်နၢ် ဒီးသုးသ့ၣ်တဖၣ်ဘၢၣ်စၢၤ တၢ်သဘံၣ်သဘုၣ်ကအိၣ်ထီၣ်ဒီးတၢ်ဖ့ၣ်ဆၢကအိၣ်ထီၣ်န့ၣ် အဝဲသ့ၣ်ဂဲၤလိာ်ကွဲကဒီးဝဲလံမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တခါလၢပကတဲခဲကနံၣ်န့ၣ် အဝဲတမ့ၢ်လၢပတဲဘၣ်ဒိဘၣ်ဆါလိာ်သးပတၢ်ဘၣ်သးဘၣ်, တမ့ၢ်လၢပတဲဝဲဒၣ်ဘၣ်ထွဲဘၣ်ဃးဒီး တၢ်အိၣ်လၢခရံာ်အဘၣ်ဒီးပတဲဒ်န့ၣ် မ့ၢ်ဘၣ်ဃးလၢထံရူၢ်ကီၢ်သဲးတၢ်အိၣ်သးအဖီခိၣ်လၢမီၤစိရိၤဒုးဘၣ်နီၤမ့ၢ်နီၤ. ပမ့ၢ်က့ၤကွၢ်လၢဟီၣ်ခိၣ်ချၢတၢ်အိၣ်သးခဲအံၤန့ၣ် အိၣ်ဒၣ်အတူၢ်အယီၤနီၤ, အစစ်အမှန်တအိၣ်လၢၤဘၣ်မ့ၢ်နီၤ. အဝဲအဃိန့ၣ် တၢ်အိၣ်သးအဖီခိၣ်ခဲခဲအံၤန့ၣ်နီၤ လၢဝ့ၢ်ပူၤနာ်က့ပသ့ၣ်ညါလီၤ. ဘၣ်ဃးလၢမီၤစိရိၤအဘုၣ်ဃာ်ဝဲဒၣ် တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်အိၣ်ဒီဒူၣ်လီၤ. လၢထံဂုၤကီၢ်ဂၤနာ်က့အအိၣ်လီၤမ့ၢ်နီၤ. မ့ၢ်လဲၤလၢပကညီဖိကျါဒီးကိးလီၤသးလၢကညီ, မ့ၢ်လဲၤလၢပယီၤကျါကိးလီၤသးလၢပယီၤ, မ့ၢ်လဲၤလၢတလၢၤကျါဒီးကိးလီၤသးလၢတလၢၤ အဝဲဟးဃီတရၢန့ၣ်အိၣ်ဒီဒူၣ် ပယီၤတၢ်မဲာ်ချံဘၣ်န့ၣ် ကတၢၢ်တၢၢ်န့ၣ် က့ၤနုာ်လီၤလၢပယီၤအိၣ်လၢန့ၣ် ပယီၤတိခံပူၤ ယထံၣ်က့ၤကအုဘျုးဂၤလံမ့ၢ်နီၤ. အဝဲအိၣ်တၢ်ဂ့ၢ်ဝဲန့ၣ် ဒ်လဲၣ်ဒ်လဲၣ်န့ၣ် တၢ်ဂ့ၢ်တခါန့ၣ် ဟဲကဲထီၣ်သးလၢတၢ်ဂ့ၢ်မတၤလဲၣ်န့ၣ် တဲဝဲဒၣ် တၢ်ဂ့ၢ်တၢ်ကစီၣ်ခိၣ်တီန့ၣ်အိၣ်ဒ်အံၤမ့ၢ်နီၤ. တၢ်နာ်က့ယတကွဲး ယကဖးကဲဂၤမံၤအိၣ်ဖဲဖဲခဲလၢာ်ခဲဆ့လီၤ. ဒီးအဝဲတၢ်ဂ့ၢ်ခိၣ်တီန့ၣ် ဟဲကဲထီၣ်သးဒ်အံၤ မီၤစိရိၤအသီခါ 18 ပၢ်မ့ၢ်နီၤ ဆှၢထီၣ်ဝဲဒၣ်လံာ်ပရၢဆူ ဖၣ်အဝဲ ဒူပျၢ်ယၤကီၢ်ရ့ၣ်နီၤ ခီပညီသုးက့ဃုအကီၢ်ရ့ၣ်ခိၣ်အိၣ်ဒီး အဝဲတဲလီၤဝဲတၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးတၢ်ဂ့ၢ်တၢ်ကျိၤအီၤဒ်န့ၣ် တၢ်ကစီၣ်တခါဒီး မ့ၢ်ဝံၤန့ၣ် ယကလဲၤကဒီးဝဲဒၣ်တၢ်ကစီၣ်တစဲးဃီလီၤမ့ၢ်နီၤ. အဝဲယတကွဲးလၢအဂ့ၢ်လီၤဒီး အဝဲဒၣ်ဘၣ်ဃးလၢမီၤဆ့ၣ်သူၤအတၢ်ဘၣ်က့ၤအါက့ၤတၢ်စုကဝဲၤ အတၢ်ကစီၣ်တၢ်ပိာ်ထွဲတဆံးတက့ၢ်. ဒီးအခဲအံၤန့ၣ် သုးမီၤစိရိၤ ရဲၣ်ကျဲၤဝဲဒၣ်လၢပတုာ်ဆိဘၣ်စၢၤ အဒုးယၤရဲၣ်ကျဲၤအသုးသ့ၣ်တဖၣ်န့ၣ် ပတုာ်ဆိဘၣ်စၢၤဝဲဒၣ်ဖဲ အိၣ်တီၢ်ဝဲဒၣ်ဖဲ အဝဲဒၣ်ဖဲတဲကီၢ်ကရ့ၣ်န့ၣ်လီၤ. တစဲးထီၣ်ဒံးဘၣ်ဒီး အပှၤလၢနုာ်လီၤတုၤလၢ အဝဲဒၣ်မၠဲၣ်ကၠံ လၢအဝဲဒၣ်ပတဲလၢ မၠၣ်ဝတံၣ်ပူၤန့ၣ် အိၣ်ဘၣ်တနီၤ တၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်အံၤမ့ၢ်နီၤ. တၢ်ကစီၣ်တၢတပတီၢ်န့ၣ် မ့ၢ်ဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ်သုးမီၤစိရိၤစုဒုၣ်စုတီၤဖီလာ်နီၤ အဝဲသီခါ 18 ပၢ် အဝဲကွဲးဒၣ်ဝဲဒၣ်လံာ်ဆူ KNU KNLA သုးက့နီၣ်ဂံၢ်ဃု ဒီးဖၣ်ကီၢ်ရ့ၣ် တဲဝဲဒၣ်လၢ မၢဝဲဒၣ် KNU ခိၣ်အနၢ်သ့ၣ်တဖၣ်ကပတုာ်က့ၤတၢ်ဒုးန့ၣ်လီၤ တဲဝဲဒၣ်မ့ၢ်နီၤ. ကပတုာ်က့ၤဝဲဒၣ်တၢ်ဒုးန့ၣ်လီၤ တဲဝဲဒၣ်ဒ်အံၤမ့ၢ်နီၤ. ကညီကီၢ်စဲၣ်ပူၤနီၤ ဗုဒ္ဓဘာသာ လၢအိၣ်လၢကညီကီၢ်စဲၣ် ဗုဒ္ဓဘာသာသီခါ 18 ပၢ် ကွဲးလီၤဝဲဒၣ်လံာ်ပရၢတဘ့ၣ်အခိၣ်တီလၢ တၢ်မုာ်တၢ်ခုၣ်ကဂၢၢ်ကကျၢၤလီၤစိၤအဂီၢ် ဆှၢဝဲဒၣ်လံာ်ပရၢအံၤဆူ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ်ဃု ဒူပျၢ်ယၤကီၢ်ရ့ၣ် သုးက့ဒူပျၢ်ယၤကီၢ်ရ့ၣ်ခိၣ်အိၣ်ဒီး အဝဲကွဲးထွဲဝဲဒၣ်ဒ်အံၤ မီၤစိရိၤစုဒုၣ်စုတီၤဖီလာ်နီၤ အဝဲဘၣ်ဃးဝဲဒၣ်သီခါ 18 ပၢ်အတၢ်ကွဲးအံၤန့ၣ် လံာ်ပရၢတဘ့ၣ်အပူၤကွဲးဝဲဒၣ်ဒ်အံၤ ပှၤလၢမ့မ့ၢ်ပှၤလၢအတၢ်နၢ်ပၢၢ်အိၣ်လိာ်သးလၢတဂၤဒီးတဂၤအဖီခိၣ်န့ၣ် နသုမ့ၢ်စဲးပျုၢ်ဒံးလၢတၢ်ဒုးတၢ်ယၤအကျဲအံၤန့ၣ် တၢ်သဘံၣ်သဘုၣ်တကပၤဒီးတကပၤအဖီခိၣ်ဒ်အံၤဒုးတဂ့ၤဘၣ်. ပကဒဲကဒဲ တၢ်ကဘၣ်သူၣ်ထီၣ်တၢ်မုာ်တၢ်ခုၣ် လၢသုတပၤဒီးတပၤဂၢၢ်ဂၢၢ်ကျၢၤကျၢၤလီၤစိၤလီၤထီဒီး ကစဲးမၤသကိးတၢ်လၢတၢ်မုာ်တၢ်ခုၣ်ကျဲ အဂ့ၤကတၢၢ်အဂီၢ်န့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါနသုဒ်န့ၣ်လီၤ. ကွဲးဝဲဒ်န့ၣ်မ့ၢ်နီၤ. ခီပညီနသုမ့ၢ်စဲးပျုၢ်လၢတၢ်ဒုးတၢ်ယၤဝဲန့ၣ်နီၤ အဝဲကွဲးဝဲလၢ KNU တပၤကွဲးဝဲဒ်န့ၣ် သုမ့ၢ်ဘၣ်သးဖးလံာ်ဝဲအီၤဒ်န့ၣ် လံာ်ဝဲန့ၣ် ယက share လၢ Facebook အိၣ်စ့ၢ်ကီးခဲကမ့ၢ်နီၤ. ဘၣ်ဃးတၢ်ဂ့ၢ်အံၤ KNU ပှၤဘၣ်မူဘၣ်ဒါတဂၤ က့ၤစံးဆၢက့ၤဝဲဒ်အံၤလီၤ. သီခါတပၢ်အံၤနီၤ သီခါ 18 ပၢ်အံၤနီၤ ဘၣ်မနုၤအဃိလၢတ တၢ်ဒုးအံၤ ဘၣ်ကဲထီၣ်ဝဲလဲၣ်န့ၣ် အဝဲသ့ၣ်သးပ့ၤနီၣ်က့ၤဝဲအသးလံန့ၣ်လီၤ. ပှၤလၢကဲဘၣ်တကၢ်ဘၣ်ဒီးတူၢ်ဝဲတမုာ်ဝဲတကိးဝဲသနီၤ, မ့ၢ်ဘၣ်သးတဲန့ၣ် တဲဟီခံခီခံကပၤလၢာ်တက့ၢ် တဲဝဲဒၣ်မ့ၢ်နီၤ. သုးမီၤစိရိၤတၢ်ဒွဲၣ်ဝဲသဝီ မၤသံမၤတရီတပါ မၤတရီတပါတၢ်ဘူၣ်တၢ်ဘါ တၢ်သူၣ်ထီၣ်တဖၣ်မ့ၢ်ဂ့ၤ, သီခါဖၠၣ် တၢ်ဘါယွၤသရိာ် ဒီးတၢ်ဘူၣ်တၢ်ဘါအဂၤတဖၣ် အတၢ်သူၣ်ထီၣ်မ့ၢ်ဂ့ၤ, တၢ်ဘူၣ်တၢ်ဘါခိၣ်နၢ်သီခါ ဒီးတၢ်အိၣ်ဖှိၣ်သရၣ်ဖံဝါဖံသူ ကၠီတကၢ် ဖယါတကၢ် တပှဲၤဖိဘၣ်သံဝဲလၢမီၤစိရိၤ တၢ်ကွံာ်လီၤကျိဖးဒိၣ် တၢ်မၤတၢ်စုဆူၣ်ခီၣ်တကး တၢ်အိၣ်ဖှိၣ်သဲးထီး တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်ဖိ ကမျၢၢ်ထံဖိကီၢ်ဖိ ဘၣ်သံစုမဲာ်ကဲၤမဲာ် တုၤဒၣ်လဲာ်လၢဘၣ်ကအုကစွါန့ၣ် ဘၣ်မနုၤနသုတတဲသုးမီၤစိရိၤတဘူၣ်ဘၣ်လဲၣ်. က့ၤတဲဆၢဝဲဒ်န့ၣ် ကညီဒီကလုာ်စၢဖှိၣ်ကရၢအံၤ ဖဲအပူၤကွံာ် 2012 အခါ မ့ၢ်ဝဲကရၢတဖုလၢအစဲးလီၤဝဲတၢ်ပတုာ်တၢ်ခးဒီး သုးမီၤစိရိၤကီၢ်ဒီတဘ့ၣ် NCA ကွၢ်တၢ်ဒ်သိးဒီးကမျၢၢ်ထံဖိကီၢ်ဖိတဖၣ်ကမုာ်ကခုၣ်ဝဲအဂီၢ် ဒီးကစဲးအိၣ်မူက့ၤဒ်ကီၢ်တဘ့ၣ်ဃီဒီပုၢ်ဒီဝဲၢ်အသိးဒီး ကျဲဒ်န့ၣ်တဖၣ်အသိး အဝဲသ့ၣ်စဲးလီၤဝဲစုပနီၣ်ဒီးပိာ်ထွဲဝဲဒၣ် ခံခီခံကပၤတၢ်ပတုာ်တၢ်ခးတုၤဝဲဆူ မီၤစိရိၤဟံးထီၣ်တၢ်စိတၢ်ကမီၤ 2021 အနံၣ်န့ၣ်လီၤ. နံၣ် 10 တီၢ်ပူၤန့ၣ်လီၤ. ဖဲန့ၣ်အဆၢကတီၢ်အခါ သုးမီၤစိရိၤ NCA အလံာ်ဟံးဃာ်တၢ်အၢၣ်လီၤပူၤတဲဝဲဒၣ်လၢ ထံကီၢ်ထံလီၢ်ကီၢ်ပူၤ ထံရူၢ်ကီၢ်သဲးတၢ်သဘံၣ်သဘုၣ် မ့ၢ်အိၣ်ထီၣ်လၢ ပဝဲကီၢ်ပူၤကဒဲကဒဲန့ၣ် ပကဘှါရှဲထံရူၢ်ကီၢ်သဲးတၢ်ဂ့ၢ်ကီလၢထံရူၢ်ကီၢ်သဲးအကျဲန့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်သုးမီၤစိရိၤဟံးထီၣ်တၢ်စိတၢ်ကမီၤဒီး ကမျၢၢ်ပာ်ဖျါထီၣ်တၢ်ပာ်သးတဘၣ်သူၣ်ဘၣ်သးလၢလံာ်မဲာ်ဖျၢၣ် ဒီးပိာ်ထီၣ်ကျဲကစုဒု ဒီးကူးသထီထီၣ်လၢကလုၢ်ဖိလီၤ. မီၤစိရိၤတကပၤထုးထီၣ်သူဝဲတၢ်စုဆူၣ်ခီၣ်တကး ကျိသၣ်ကျိဖးဒိၣ် မၤဒၢၣ်မၤနးကမျၢၢ် မၤဒၢၣ်မၤတီၢ်လူၤခးသံကမျၢၢ် လၢတၢ်ဂ့ၢ်အံၤကမျၢၢ်ကွၢ်ဝဲတမ့ၢ်ဝဲလၢထံရူၢ်ကီၢ်သဲးအကျဲတၢ်ကဘှါရှဲအီၤလၢ ထံရူၢ်ကီၢ်သဲးလၢၤဘၣ် တၢ်သူတၢ်စုဆူၣ်ခီၣ်တကးအဃိ ကမျၢၢ်သ့ၣ်တဖၣ်ဘၣ်ဃ့ၢ်မှံဟးဖျိးဒီး ဖီၣ်ထီၣ်စုကဝဲၤ ဒီးဘၣ်ပၢၢ်ဆၢက့ၤတၢ်အဃိ လၢပဝဲ KNU KNLA တကပၤ တဘၣ်လိာ်ဖိးမံလိာ်သးဒီးတၢ်သိၣ်တၢ်သီလၢ NCA အပူၤလၢၤဘၣ်အဃိဒီး ပဂဲၤဆၢထၢၣ်ဃုာ်ဒီးကမျၢၢ်တပၢၢ်ဆၢက့ၤတၢ်လီၤ. ဒီးပကဆၢဆဲးထီဒါဝဲသုးမီၤစိရိၤလီၤစိၤန့ၣ် မ့ၢ်သုသးပ့ၤနီၣ်က့ၤသုသးလံဧါ. သီခါ 18 ပၢ်န့ၣ် ပှၤယါက့ၤဝဲသ့ၣ်ဒ်န့ၣ်မ့ၢ်နီၤ. ဒီးသီခါ 18 ပၢ်အံၤန့ၣ် အဝဲတၢ် 18 ပၢ်န့ၣ် ဘၣ်ဒီးယဆိကမိၣ်ပယီၤဘုၣ်အီၣ်ဘုၣ်အီၣ်လီၤနီၤ. အဝဲဘၣ်ဒီးယဆိကမိၣ်တၢ်ဒုးတၢ်ယၤအိၣ်ဒီး အဝဲခးဃုအီၣ်ဆၣ်တဘၣ်လၢၤဘၣ်မ့ၢ်နီၤ. တၢ်ဖံးတၢ်မၤတမုာ်ယဲ မ့ၢ်တဲတၢ်ကတိၤလၢယအိၣ်ဝဲဖၠၣ်နီၤ ဒီပုၢ်ဝဲၢ်ယအိၣ်ဝဲလီၤ. တၢ်သီခါမူၤသီခါနီၣ်န့ၣ် အတဘၣ်ဃးလိာ်သးဒီးထံရူၢ်ကီၢ်သဲးဘၣ်. အကဘၣ်လဲၤတီထွဲ အကဘၣ်စံယိၤဝဲဒၣ် ပှၤလၢအီသံးအီမ့ၤဒ်သိး မီၤစိရိၤဒ်အံၤ တၢ်တပံၢ်တၢ်တကၠီၣ် တၢ်အၢသံအီသီ အကဘၣ်လဲၤဘါဝဲတလဲၤဝဲတဘူၣ်ဘၣ်နီၤ. ဒ်န့ၣ်အသိးစ့ၢ်ကီးလီၤ. ဘာသာရေးသမားလၢအဂၤနာ်က့သ့ၣ် ကဘၣ်လဲၤဝဲဒၣ်တၢ်လဲၤဘၣ် လဲၤဝဲဒၣ်လၢပှၤမုၢ်ဝၤခုၣ်ကျါဟးလူၤခွဲးခွးတၢ်ယါလီၤဒ် တၢ်မၤအိၣ်ဒၣ်လီၤ. အဝဲသ့ၣ်န့ၣ် တဲဝဲဒၣ် တၢ် 18 ပၢ်အံၤန့ၣ် လံာ်တဘ့ၣ်ဒီး တၢ် 18 ပၢ်န့ၣ် ကွဲးဒၣ်ဒ်အံၤမ့ၢ်နီၤ. အဝဲခိၣ်တီန့ၣ် ကွဲးလီၤဝဲဒ် ကရင်ပြည်နယ် မဟာတရံ ဆရာတော်ကြီးများ၏ သာဝတကို ခံယူလျက် လျှောက်ပြပါစေရန် လျှောက်ပြပါစေရန်တော်များက မေတ္တာရပ်ခံအသည် စာတမ်း လက်မှတ်ရေးထိုးထားသည် အဝဲစဲးလီၤဝဲဒၣ်စုပနီၣ်န့ၣ် ကွဲးလီၤဝဲဒၣ်စုပနီၣ်န့ၣ် ခဲခဲအံၤမ့ၢ်နီၤ ကွဲးလီၤဝဲဒၣ်ခီပညီသီခါတဖၣ်အံၤန့ၣ်မ့ၢ်နီၤ တၢတပၢ်န့ၣ် အမံၤမ့ၢ်ဝဲဒၣ်လၢ အဝဲကွဲးလီၤအမံၤနီၤ ကွဲးလီၤအဘှဲးမံၤန့ၣ် ဝဲဒၣ်တၢ်လၢနကဲထီၣ်သီခါသဲးလီၤ နဘၣ်ဘှဲးမံၤလၢအဝဲပာ်လံကျိာ်ဒ်အဘှဲးမံၤန့ၣ်ဒ်ဂ့ၤနီၤ ပဒုညပညာသမိ ကွဲးဒၣ်ပဒုညပညာသမိ အဝဲန့ၣ်အီၣ်ဖၠၣ်လၢ အဝဲတီၤကလ့စယၤဒီး အီၣ်ဖၠၣ်လၢတီၤကလ့လၢဖးအၣ်ဝ့ၢ်တကပၤ ဒီးအဝဲစဲးလီၤမံၤဖဲန့ၣ် ကွဲးလီၤမံၤခဲအံၤ ကွဲးမတၤဒုကျိာ်တသ့ၣ်ညါဘၣ်. ဒီးခံပၢ်တပၢ်န့ၣ် မံၤမ့ၢ်ဝဲဒၣ်လၢ ပဒုစနစနဝါရ အဝဲန့ၣ်အိၣ်ဒၣ်လၢ ပဒုကယၤစယၤဒီး ဖးအၣ်မ့ၢ်အိၣ်လၢဖးအၣ်စ့ၢ်ကီးလီၤ. ဒီးသၢပၢ်တပၢ်န့ၣ်မ့ၢ်ဝဲဒၣ် ပဒုစနစနယၤ ပဒုစနစနယၤ ပှၤတကဲထီၣ်ကီၤလၤလၢာ်လံမ့ၢ်နီၤ. အဝဲန့ၣ်အိၣ်ဝဲဒၣ်လၢ အဝဲဒၣ်ကိးဒၣ်လၢ မ့ၢ်မ့ၢ်နီၤ ကိးဒၣ်မ့ၢ်မ့ၢ်နီၤ မ့ၢ်မ့ၢ်စယၤဒီး မ့ၢ်မ့ၢ်စယၤဒီး အိၣ်လၢလါဘှဲမ့ၢ်နီၤ အိၣ်လၢလူၢ်ပျဲၢ်ကီၢ်ဆၣ်တကပၤ အဝဲလွံၢ်ပၢ်တပၢ်န့ၣ် အဝဲအိၣ်ဝဲဒၣ်လၢ ကိးဒၣ်လၢ ပဒုနကၣ်တရံန ပဒုနကၣ်တရံန တၢ်တပၢ်အီၤဒ်န့ၣ် အိၣ်ဒၣ်လၢ လၢမ့ရတဒံစၣ် သ့တဲ သ့တဲ အိၣ်လၢအသ့ၣ် အသ့ၣ် ခီပညီသ့ၣ်စီၤမ့ၢ်နီၤ ပမ့ၢ်တဲလၢ ပှၤနီၢ်ကီၢ်လၢပှၤထီၣ်သ့ၣ်သ့ၣ်တဲ ဖဲန့ၣ် အိၣ်လၢဖးအၣ်မ့ၢ် အိၣ်လၢဖးအၣ်မ့ၢ်ဖဲန့ၣ်စ့ၢ်ကီးနီၤ. မ့မ့ၢ်လၢယဲၢ်ပၢ်တပၢ်န့ၣ် အမံၤဝဲဒၣ်လၢ ပဒုၣ်နၢ်သီဘံၣ်တၢ်, ပဒုၣ်တၢ်သီဘံၣ်တၢ်နီၤ, ပှၤလၢလဲၤဘါအီၤဘၣ်ကသ့ၣ်ညါအီၤလီၤမ့ၢ်နီၤ. အအိၣ်ဝဲဒၣ်လၢ ကိးဒၣ်လီကတူၣ် လမၢ်ရၤအီၤစယၤဒီး ဖးအါမ့ၢ်အိၣ်လၢဝ့ၢ်ဖးအါ, ဒီးဃုပၢ်တပၢ်န့ၣ် မံၤမ့ၢ်ဝဲဒၣ်လၢ ပဒုၣ်ဝ့ၤပလိာ်, ပဒုၣ်ဝ့ၤပလိာ်သ့ၣ်ညါဘၣ်နီၤ, ထွံၣ်မံၤအီၤကျဲဝဲဒၣ်နီၤ, ပဒုၣ်ဝ့ၤပလိာ်နီၤ, တၢ်တပၢ်အီၤဒုန့ၣ် အဝဲအိၣ်ဝဲဒၣ်လၢကမီၣ်လဲစယၤဒီး လါဘွဲမ့ၢ်န့ၣ် အိၣ်ဒီးလူၢ်ပျဲၢ်တကပၤ ပဒုၣ်နၢ်ဝ့ၤပလိာ် ဝ့ၤပလၣ် ဝ့ၤပလိာ်သ့ၣ်ညါဘၣ်နီၤ. နွံပၢ်တပၢ်န့ၣ် မ့ၢ်ဝဲဒၣ်လၢ ပဒုၣ်စမံၣ်သရၤလၣ်, ပဒုၣ်စမံၣ်သရၤလၣ်ရၤနီၤ, အဝဲန့ၣ် အဝဲအိၣ်ဝဲဒၣ်လၢ ပြည်နယ်ဥက္ကဋ္ဌ စယၤဒီးနီၤ, အဝဲန့ၣ်မ့ၢ်ဝဲဒၣ် မီၤစိရိၤကီၢ်စဲၣ်နီၤ, ပှၤ လဲၣ် မီၤစိရိၤအကီၢ်စဲၣ်နီၤ, အဝဲ ပြည်နယ် အဝဲစယၤဒီးဒီး မီၤစိရိၤကီၢ်စဲၣ်ပှၤပၢၤလီၢ်ဆ့ၣ်နီၤနီၤ, အဝဲပၢတၢ်ဒ်န့ၣ် အဝဲအိၣ်လၢလါဘွဲမ့ၢ်နီၤ, ခီပညီန့ၣ် အိၣ်လၢလူၢ်ပျဲၢ်လၢသုးက့နွံတပၤ. ဃိးပၢ်တပၢ်န့ၣ် အမံၤဝဲဒၣ်လၢ ပဒုၣ်စကၤရဝၤသၣ်နီၤ, ပဒုၣ်စကၤရဝၤသၣ်နီၤ, အကၤရဝၤသၣ်နီၤ, မ့ၢ်ဝဲစံၣ်ကၢ်ဝၤလၤကစၢ်အကျဲဝဲဒၣ်ဘၣ်နီၤ. အဝဲအိၣ်ဒၣ်လၢ မြို့နယ်အကျိုးတော် နီၤ, စီၤစယၤဒီးနီၤ, လါဘွဲမ့ၢ်န့ၣ် အိၣ်စ့ၢ်ကီးလၢလူၢ်ပျဲၢ်ပူၤစ့ၢ်ကီးလီၤ. ဒီးခွံပၢ်တပၢ်န့ၣ်န့ၣ် ပှၤရဲၣ်အါတက့ၢ်အိၣ်လၢပယဲၢ်တၢ်ပၢယသ့ၣ်ညါမ့ၢ်နီၤ. ခွံပၢ်တပၢ်န့ၣ် အဝဲမံၤဝဲဒၣ်လၢ ပဒုၣ်အရံယၤနၤနီၤ, အိၣ်ဒၣ်လၢဖယါလိစယၤဒီး အိၣ်လၢဝ့ၢ်ဖးအါပူၤစ့ၢ်ကီး. 10 ပၢ်တပၢ်န့ၣ် မံၤမ့ၢ်ဝဲဒၣ်လၢ ပဒုၣ်စနၣ်စယၤဝရနီၤ, ချမ်းသာအေးစယၤဒီး ချမ်းသာအေးစယၤဒီး အိၣ်ဝဲဒၣ်လၢဝ့ၢ်ဖးအါပူၤ. ဒီး 11 ပၢ်န့ၣ်မ့ၢ်ဝဲဒၣ် ပဒုၣ်နၤကၤသရၣ်, ပဒုၣ်နၤကၤသရၣ်, ပဒုၣ်နၤကၤသရၣ် အိၣ်ဝဲဒၣ်စွဲ အိၣ်ဒၣ်လၢ ကိးဒၣ်လၢစွဲကဘ့ၣ်ပညာ ပညာအိၣ်ရေးကျောင်းစယၤဒီးမ့ၢ်နီၤ, ဖးအါမ့ၢ်အိၣ်လၢဝ့ၢ်ဖးအါနီၤ, အိၣ်လၢကွဲၢ်ကဘီခီၣ်ထံးတပၤ. ဒီးမၤကဒီးဝဲဒၣ် 12 ပၢ်တပၢ်န့ၣ် အဘှဲးန့ၣ်မံၤဝဲဒၣ်လၢ ပဒုၣ်တ့စယၤဒၤဘၤသၣ်နီၤ, အိၣ်ဒၣ်လၢ အကိးဒၣ်လ့ကဒိ လ့ကဒိလၢ်ယၤအီၤ ကၠီစယၤဒီး လ့ကဒိလၢ်ယၤ လကဒိ လကဒိလၢ်ယၤအီၤ ကၠီစယၤဒီးနီၤ, အိၣ်လၢဝ့ၢ်ဖးအါစ့ၢ်ကီး. ဒီး 13 ပၢ်တပၢ်န့ၣ် မံၤဝဲဒၣ်လၢ ပဒုၣ်ပညာဒံပၣ်မ့ၢ်နီၤ. အဃိန့ၣ် အဝဲဒၣ်တပၢ်န့ၣ်မ့ၢ်ဝဲဒၣ် ပၣ်ကၠိ ပၣ်ကၠိကၠီ လါဘွဲမ့ၢ်န့ၣ်နီၤ, အိၣ်ဝဲဒၣ်လၢ ပၣ်ကၠိတပၤနီၤ, လူၢ်ပျဲၢ်တပၤစ့ၢ်ကီး, လူၢ်ပျဲၢ်ကီၢ်ဆၣ်စ့ၢ်ကီးနီၤ. ဒီး 14 ပၢ်တပၢ်န့ၣ် အဘှဲးန့ၣ်မံၤဝဲဒၣ်လၢ ပဒုၣ်စနံၤစရၣ်နီၤ, အိၣ်ဝဲဒၣ်လၢ စ့ဝဲၣ် စ့ဝဲၣ်ဘၤသးကၠီစယၤဒီး အဝဲန့ၣ် အိၣ်လၢဝ့ၢ်ဖးအါစ့ၢ်ကီး. ဒီး 15 ပၢ်တပၢ်အီၤဒ်န့ၣ် အမံၤမ့ၢ်ဝဲဒၣ်လၢ ပဒုၣ်နၢ်သရၣ်နၢ်စယၤနီၤ, အိၣ်ဝဲဒၣ်လၢ မြို့ပကျော်ကြီးမြို့နယ် အဝဲ ဥက္ကဋ္ဌ စယၤဒီး လါဘွဲမ့ၢ်မ့ၢ်နီၤ. 16 ပၢ်တပၢ်န့ၣ် မ့ၢ်ဝဲဒၣ် ပဒုၣ်ပညာသမံနီၤ, ပဒုၣ်ပညာသမံနီၤ, အဝဲန့ၣ်မ့ၢ်ဝဲဒၣ်လၢ မြို့နယ်ဥက္ကဋ္ဌနီၤ, ရွှေကျင် ရွှေကျင်နီၤ, သုမင်းမာယာစယၤဒီး လါဘွဲမ့ၢ်အိၣ်လၢလူၢ်ပျဲၢ်ကီၢ်ဆၣ်စ့ၢ်ကီး. 17 ပၢ်တပၢ်န့ၣ် အိၣ်ဝဲဒၣ်လၢ ပဒုၣ်စနွဲၣ်ဘၤသရၣ်နီၤ, အဝဲန့ၣ်အိၣ်ဝဲဒၣ်လၢ ကၠီတူစယၤဒီး လါဘွဲမ့ၢ်မ့ၢ်နီၤ. 18 ပၢ်တပၢ်န့ၣ် မံၤဝဲဒၣ်လၢ စမနဘၤသရၣ်နီၤ, စမနအကၤဝၤသၣ်နီၤ, sorry, ဘၤရုဏစကၤဝၤသၣ်နီၤ, မံၤန့ၣ် အိၣ်ဝဲဒၣ်လၢ အဝဲဒၣ်ပတဲလၢ ကီး အဝဲဒၣ် တီကလ့ တီကလ့အ့ရ့သးစယၤဒီးနီၤ, အဝဲဒၣ် မြဝတီမြို့ အိၣ်လၢရၤမတံအဝ့ၢ်ပူၤပၤစ့ၢ်ကီး. အဃိဒၣ်န့ၣ် အဝဲဒၣ်မ့မ့ၢ် သီခါန့ၣ် အိၣ်ဒၣ်ဘှဲးမ့ၢ်နီၤ, ယဲယကဲလၢယအိၣ်ဖၠၣ်ခါန့ၣ် ယဘှဲးန့ၣ် ယကၤတၢ်ဘီခါန့ၣ် ယဘှဲးမံၤလၢအဝဲဒၣ် ရှ့ဝၤရၣ်မ့ၢ်နီၤ, ယၤန့ၣ် ရှ့ဝၤရၣ်နီၤ. သနာ်က့န့ၣ် ခဲဒ်ယဘျၢထံ ယဘျၢထံနာ်က့သ့ၣ်န့ၣ် ဘၣ်မနုၤလဲၣ် တၢ်လၢအဂ့ၤအဝါန့ၣ် ယမၤနီၣ်ဃာ်လီၤမ့ၢ်နီၤ. တၢ်လၢတဂ့ၤတဝါန့ၣ် ယသ့ၣ်ညါအီၤလီၤ. ဘၣ်မနုၤဃိလဲၣ် ဘျၢထံနာ်က့န့ၣ် ပနာ်အီၤလီၤ, ပနာ်တၢ်လၢကစၢ်န့ၣ် ပနာ်လီၤ. ဘၣ်ဆၣ်သနာ်က့န့ၣ် ပတသးပ့ၤနီၣ်က့ၤ တၢ်လၢလီၢ်ခံဘၣ်. လၢဗုဒ္ဓဘာသာတပၤနာ်က့န့ၣ် အကဲထီၣ်ပှၤဂ့ၤပှၤဝါဒီဒူၣ်, လၢခရံာ်တပၤန့ၣ်ကဲထီၣ်ဒီဒူၣ်. ဘၣ်ဆၣ်သနာ်က့ တၢ်လၢလဲၤပာ်သဲးသးလၢပှၤကျါယဲတဒူၣ်န့ၣ် ပဘၣ်တၢ်တမ့ၢ်တၢ်ကျိၤပျုၤဘၣ်. ခဲဒူၣ်နကျၢၤသံဧါ နသံလၢကအိၣ်ဧါမ့ၢ်ဧါ. ဒ်န့ၣ်အသိးလီၤ ဟၢဖၢဆၣ်လီၤ, ဟၢဖၢဆၣ်မ့ၢ်တအီၣ်ဟၢဘၣ်န့ၣ် ဒီပုၢ်ဒီဝဲၢ် တကဲထီၣ်ပှဲၤဘၣ်ဟီၣ်ခိၣ်ချၢ ကလၢယၤဆၢကတီၢ်ခဲအံၤနီၤ. အဝဲတၢ်အိၣ်သးဆၢကတီၢ်ခဲအံၤန့ၣ် ပှၤကိးဂၤဒဲးဃုအီၣ်ဟၢဖၢဆၣ်လီၤ. အဝဲသ့ၣ်ညါလီၤ တၢ်ဂ့ၢ်ဝဲန့ၣ် ပတဲထဲန့ၣ်ဒုးနၢ်ပၢၢ်သ့လီၤမ့ၢ်နီၤ. မ့မ့ၢ်လၢဟီၣ်ခိၣ်ဖိကဒဲကဒဲဒီး မ့ၢ်ဘၣ်ပာ်ကဲလိာ်သးပတီၢ်န့ၣ် ပပာ်ကဲသ့နီၤ. မ့မ့ၢ်လၢဘၣ်ဘါလိာ်သးပတီၢ်ဒီး နကဲဒိၣ်နကဲထီဂ့ၤ တုၤလၢသံအံၤသ့ၣ်တဘါလီၤနၤဘၣ်. မ့မ့ၢ်လၢကစၢ်မိၢ်ပၢ်ဒီး မ့ၢ်ဘၣ်ကလီၤဒီး ကလီၤသ့မ့ၢ်နီၤ. တၢ်ခါန့ၣ်ဒုးပတတြီဘၣ်မ့ၢ်နီၤ. မ့မ့ၢ်လၢ ပာ်ကဲလိာ်သး ပာ်လုၢ်ပာ်ပှ့ၤလိာ်သး ဒ်သိးသရၣ်သမါပတီၢ် ပတဲဒိ အဝဲဟ့ၣ်ကူၣ်ဟ့ၣ်ဖးဒီး ဟံးန့ၢ်တၢ်ဟ့ၣ်ကူၣ်လၢအဂ့ၤအဝါသ့ၣ်တဖၣ်ဒီး ကန့ၣ်ဒုးပတူၢ်လိာ်သ့လီၤ. မ့မ့ၢ်လၢ ကဘၣ်ပာ်ကဲတုၤလၢကစၢ်ဒီး မ့ၢ်အကဲကစၢ်ယွၤပတီၢ်ဒီးတသ့ဘၣ်နီၤ. မ့မ့ၢ်သ့ၣ်ညါသးလၢထူလၢယွၤန့ၣ် ယွၤတဲဝဲဒ်လဲၣ် နမ့ၢ်အဲၣ်ဒိးထံၣ်ယၤန့ၣ် ကွၢ်ကွၢ်လၢယၤအံၤနီၤ ဒ်သိးပတ့လီၤသုလီၤမ့ၢ်ဧါ. အဃိတၢ်ဂ့ၢ်ကီတအိၣ်ဘၣ်. Don't worry about today and tomorrow. အဃိန့ၣ် တၢ်သ့ၣ်တဖၣ်အီၤဒ်န့ၣ် ပမ့ၢ်တဲန့ၣ် ကဘၣ်ဒိလိာ်သးလၢတၢ်ဘူၣ်တၢ်ဘါ အဝဲသ့ၣ်န့ၣ်ခဲန့ၣ် ယဲယနၢ်ပၢၢ်တခါဒ်န့ၣ် ယနၢ်ပၢၢ်လၢပယီၤန့ၣ်ဂဲၤဝဲဒၣ် ထံရူၢ်ကီၢ်သဲးအတၢ်ဂဲၤလီၤ. ဘၣ်မနုၤဒ်သိးလၢပကညီဖိအံၤ တၢ်ဖုၣ်ထံဖုၣ်ထီကအိၣ်ထီၣ်လိာ်သးအဖီခိၣ်အဂီၢ်န့ၣ် အဝဲဘုၣ်ဝဲဒၣ် တၢ်ဘူၣ်တၢ်ဘါခိၣ်နၢ်ခံခီခံကပၤလၢ လၢကဟးမၤလီၤပြံပြါတၢ်အိၣ်လီၤမ့ၢ်နီၤ. ဘၣ်မနုၤအဃိလဲၣ် ပသ့ၣ်ညါလီၤ. အဝဲလၢအပူၤကွံာ်ပကညီတၢ်သဘျ့ ပကညီအိၣ်လီၢ်ခၢၣ်သးန့ၣ် လီၤပှီၢ်က့ၤန့ၣ် ခီဖျိလၢတၢ်ဘူၣ်တၢ်ဘါအကစၢ်ဘၣ်လီၤ. ဟဲနုာ်လီၤလၢပှၤကျါဒီး မၤဘံဘူတၢ် ဒုးပဲာ်ထံဒုးဖုၣ်ထံဒုးဖုၣ်ထီတၢ်, ဒီးအါတက့ၢ်န့ၣ် ဟးကရၢကရိဝဲဒၣ်ပှၤလၢ အဝဲပကတဲဒ်ယဲလဲၣ် တထံၣ်တၢ်လၢအထီဘၣ်သ့ၣ်တဖၣ်ဒီး ဒုးလၢာ်န့ၢ်ဝဲတကပၤယဲန့ၣ်အိၣ်အဃိန့ၣ် တနီၤန့ၣ် ကဲထီၣ်ဝဲတၢ်ဘၣ်ဂ့ၤဂုာ်အိၣ်ဒ်န့ၣ်မ့ၢ်နီၤ. အဃိန့ၣ် ပှၤတနီၤနီၤန့ၣ် မ့ၢ်ကဲခရံာ်ဖိ က့ၤဒၣ်လၢသီခါန့ၣ် တဲဆါယိာ်ဘၣ်သီခါ, ကဲထီၣ်သီခါဟဲက့ၤလၢခရံာ်ဖိ တဲဆါဒီးဘၣ်သဘိးတၢ်ဘၣ်သး တၢ်သ့ၣ်တဖၣ်န့ၣ် အတမ့ၢ်တၢ်လၢအဂ့ၤဘၣ်မ့ၢ်နီၤ. ခီပညီပမ့ၢ်တဘူၣ်လၢၤတဘါလၢၤဘၣ်တပၤတပၤန့ၣ် ပမ့ၢ်ထံၣ်ပှၤတၢ်ဘါ ပဘၣ်ပာ်ကဲမ့ၢ်နီၤ. ခီပညီပတဘါဘၣ်နာ်က့ ပပာ်ကဲ, ပမ့ၢ်တကွၢ်တကြၢးတဘၣ်ဒီး ပထုကဖၣ်န့ၢ်အီၤလၢပသူၣ်ကံၢ်သးလဲဒ်န့ၣ်မ့ၢ်နီၤ. အဃိန့ၣ် ယတၢ်ပာ်သးဒ်န့ၣ်လီၤ. သနာ်က့န့ၣ် ယနၢ်ပၢၢ်လၢပယီၤန့ၣ် ဂဲၤဝဲလံမ့ၢ်နီၤ. ဂဲၤဝဲဒ်အံၤန့ၣ် တၢ်ဘၣ်ယိၣ်န့ၣ် ကအိၣ်ထီၣ်ကဒီး လၢပကညီန့ၣ် ဘၣ်မနုၤအဃိလဲၣ်, အကျါန့ၣ် တၢ်ဖီၣ်စုကဝဲၤန့ၣ် တၢ်ဖုထံဖုထီအိၣ်ပၠးလံ, ဒီးလၢတၢ်ဘူၣ်တၢ်ဘါအဖီခိၣ်န့ၣ် အဝဲတၢ်ကဲထီၣ်တၢ်ပိၢ်ဖးသးဒီအဘျီတဖၣ်အဘျီအဃိန့ၣ် ပယီၤန့ၣ်ဂဲၤဝဲဒၣ်လံမ့ၢ်နီၤ. အဃိန့ၣ် တၢ်ဂ့ၢ်ဝဲအံၤခီန့ၣ် ကြၢးလၢပဘၣ်ပလီၢ်ပသး ဒီးခံမံၤတမံၤတၢ်ပိာ်ထွဲကဒီးဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ပကတဲယလဲၣ် အဝဲ ပကတဲကဒါလၢ အဝဲဒၣ်ခဲန့ၣ် မီၤဆံၣ်သူးတၢ်ဂ့ၢ်မ့ၢ်နီၤ. မီၤဆံၣ်သူးတၢ်ဂ့ၢ်အီၤဒ်န့ၣ် ခဲခဲန့ၣ် ပယီၤန့ၣ် ဃ့ဒၣ်ဝဲတၢ်စုကဝဲၤန့ၣ် တမ့ၢ်ထဲလၢသင်္ကန်းညီနောင်တခါန့ၣ်ဘၣ်. ဒီးတၢ်စုကဝဲၤတၢ်ရဲၣ်တၢ်ကျဲၤန့ၣ် အဝဲဘၣ်ယၤလၢပှၤလဲၤစည်းရုံးဝဲဒၣ် သင်္ကန်းညီနောင် တၢ်ပာ်လီၤတၢ်စုကဝဲၤန့ၣ် အဝဲ plan ဃုာ်လၢပှၤကျါယဲမ့ၢ်နီၤ. အဃိန့ၣ် ပယီၤန့ၣ် ဃ့ဝဲတုၤဒၣ်လဲာ်လၢ စုကဝဲၤလၢပယီၤဟ့ၣ်လီၤလၢတၢ်အဝဲဒုးအိၣ်ထီၣ်အီၤ လၢအပူၤကွံာ်လၢ BGF တၢ်ကရၢကရိတၢ်န့ၣ် တၢ်အးလီၤစုကဝဲၤပီးလီမ့ၢ်ဂ့ၤ, တၢ်ဖိတၢ်လံၤမ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, ကါသ့ၣ်တဖၣ်မ့ၢ်ဂ့ၤန့ၣ် ပယီၤဃ့ဝဲခဲလၢာ်လီၤ. အဝဲမ့ၢ်တဟ့ၣ်က့ၤဝဲဘၣ်န့ၣ် ပယီၤန့ၣ် ကမၤအီၤစ့ၢ်ကီးလီၤ. အဃိန့ၣ် အဝဲမ့ၢ်ကဘၣ်မၤဝဲတုၤလၢအန့ၣ် ဒီးကဘၣ်ဟ့ၣ် မ့ၢ်တဟ့ၣ်ဝဲဘၣ်န့ၣ် ကဘၣ်ပာ်ဖှိၣ်မၤသကိးတၢ်ဒီးပယီၤတုၤလၢအန့ၣ် ဒီးကဘၣ်ရှဲက့ၤဝဲရၤမတံအဝ့ၢ်အံၤ တုၤလၢအဝဲမီၤစိရိၤဟဲဆီလီၤက့ၤသးနံၣ်တစုလီၤ. အခဲန့ၣ် ပယီၤန့ၣ် ပာ်အိၣ်ဘှံးအသုးလံ လၢကီးကရံးတပၤန့ၣ် တဒုးထီၣ်ဝဲလၢၤဘၣ်. သနာ်က့ဆှၢထီၣ်ခူသူၣ်ဝဲလၢ ကူကၤအယၤသးဒီး ခဲအံၤဟဲနုာ်လီၤဝဲဆူရၤမတံဝ့ၢ်ပူၤ ဟဲနုာ်လီၤလၢရၤမတံဝ့ၢ်ပူၤဝဲတၢ်စုကဝဲၤတပၣ်ဘၣ်. ဘၣ်ဆၣ်တုၤလၢရၤမတံဝ့ၢ်ပူၤန့ၣ် တၢ်စုကဝဲၤလၢပၣ်ဃုာ်ဒီးဟဲ မတၤတဂၤလဲၤဟ့ၣ်လီၤဝဲန့ၣ် ဖျါထီၣ်လံမ့ၢ်ကယီယီမ့ၢ်နီၤ. အဃိတၢ်န့ၣ် လၢကၠီၣ်တဲၣ်တကပၤနာ်က့န့ၣ် ခဲနၢ်ပၢၢ်ဝဲဒၣ်လၢ တၢ်အိၣ်သးဝဲအဖီခိၣ်န့ၣ် အဝဲယူၤအီၤန့ၣ် နၢ်ပၢၢ်ဆိမ့ၢ်နီၤ. ဘၣ်မနုၤပယီၤခိၣ်နၢ်လဲၤအိၣ်ဖှိၣ်သကိးလၢဝ့ၢ်ဘီကီး ဒီး plan လီၤဝဲဒၣ်ပှၤလၢကဘၣ်ဒုးတၢ်ယၤ ကဘၣ်ရဲၣ်ကျဲၤသ့ၣ်တဖၣ်န့ၣ် ကဘၣ်ဟဲလီၤဆူမၠၣ်ဝတံၤအဃိန့ၣ် ယူၤန့ၣ် နၢ်ပၢၢ်ဝဲလၢပယီၤန့ၣ် ကန့ၢ်က့ၤမၠၣ်ဝတံၤလီၤ. ဘၣ်မနုၤအဃိလဲၣ် လၢပနံာ်တၢ်ကၤစံးဘှီယ့မုၢ်ကျိၤဝဲၤကွာ်တကပၤအီၤဒ်န့ၣ် ဘၣ်ဃးလၢပှၤဆိးစရီဖီၣ်စရီဒ်န့ၣ် KNU အထုးဖျါထီၣ်လၢအဝဲသ့ၣ်တဲဝဲလၢပၢဝဲန့ၢ် ဘၣ်ဆၣ်သနာ်က့ ပၢပြးသနူန့ၣ် တရဲၣ်လီၤသးနီတမံၤဒံးဘၣ်. အိၣ်ဒၣ်လၢ အဝဲကွၢ်ကၠိဒီးဒ်န့ၣ်လီၤမ့ၢ်နီၤ. အဃိန့ၣ် မ့မ့ၢ်လၢပၢပြးသနူဖီၣ်ဂၢၢ်ဖီၣ်ကျၢၤ တၢ်လၢစီမံကိန်းရဲၣ်ကျဲၤလီၤ မ့ၢ်ဝဲကီၢ်ခံဘ့ၣ်တၢ်ဘၣ်ထွဲမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အိၣ်ဝဲလၢပယီၤစုပူၤခဲလၢာ်လီၤ. ခီဖျိလၢပယီၤရူအတ့သ့ၣ်တဖၣ်တဟးဂီၤဘၣ် ဒီးဘၣ်တၢ်ခုကယာ်လၢ BGF အဃိန့ၣ် ပယီၤသ့ၣ်တဖၣ်န့ၣ် အခိၣ်အနၢ်လၢပှၤမၤတၢ်လၢရူလၢတ့တဖၣ်န့ၣ် ဖံးတၢ်မၤတၢ်ရူလၢတ့ မၤဝဲဒၣ်လၢ hotel ပူၤသ့ဒံးဆၢကတီၢ်အဃိဒီး ကါကမျီက့တၢ်လဲၤထီၣ်တၢ်လဲၤလီၤဒ်န့ၣ် တၢ်ဘျးစဲအိၣ်ဒံးလၢကၠီၣ်တဲၣ်လီၤအဃိန့ၣ် တၢ်အိၣ်သးဝဲအီၤဒ်န့ၣ် လၢကၠီၣ်တဲၣ်နာ်က့တယာ်ဝဲဒၣ်လၢပယီၤကန့ၢ်က့ၤမၠၣ်ဝတံၤလၢလာ်အိၣ်မ့ၢ်နီၤ. အဃိန့ၣ် မီၤစိရိၤန့ၣ် ဂဲၤဝဲဒၣ်ထံရူၢ်ကီၢ်သဲး တၢ်ဂ့ၢ်ကျိၤတၢ်ဒုးတၢ်ယၤကျိၤသနူသ့ၣ်တဖၣ်ပှၤဂဲၤဝဲမ့ၢ်နီၤ. တမ့ၢ်လၢထီၣ်ခးဘီဘီဘီ ထီၣ်ခးဝံၤဒီးဝံၤလီၤ ယမ့ၢ်ထီၣ်ခးနးကံၣ်ယကံၣ်ဒီးဝံၤလီၤမ့ၢ်ဧါ. အဃိန့ၣ် ပမ့ၢ်က့ၤကွၢ်လၢပယီၤသုးခိၣ် အဝဲ ထိထိလၢ်ဝဲ interview အခါန့ၣ် အနိုင်အရှုံးဖြေရှင်းရမယ်ဆိုတာက သူဖက်သေများလား ငါဖက်သေများလား ဒါဆုံးဖြတ်ချက်လား အဝဲတဲတၢ်ကတိၤခါန့ၣ် မ့ၢ်နၢ်ပၢၢ်န့ၣ် ပှၤလၢနၢ်ပၢၢ်ပယီၤ ခီပညီန့ၣ် ပတဲလၢပတအဲၣ်ဒိးဒုးပယီၤလၢၤဘၣ် ပတဘၣ်သးတဲပယီၤကျိာ်တမ့ၢ်ဘၣ် တၢ်လၢပဒုၣ်ပဒါန့ၣ် ပကြၢးနၢ်ပၢၢ်အတၢ်ကတိၤမ့ၢ်နီၤ. ကွၢ်ပမဲာ်ထံထံနံၤအီၤဘၣ် ဟ့ၣ်သငယ်ချင်း ငါလံလၢ ဝဲဖဲလၢပမ့ၢ်တကျၢၤပယီၤနီတဖျၢၣ် ကျၢၤလီၤခိၣ်ချါယၤလွဲၢ်လံဝဲန့ၣ် အဃိန့ၣ် ပကျိာ်ဒီးပဘၣ်နၢ်ပၢၢ်ယံၤ ဒုၣ်ဒါလၢပဒုးအီၤဒီးပဘၣ်နၢ်ပၢၢ်ယံၤ ဒ်ပကဲပှၤထံဖိကီၢ်ဖိလၢပဟဲလၢကီၢ်အမဲရကၤ ပကသူၣ်ထီၣ်ပသးသမူခါဆူညါလၢကီၢ်အမဲရကၤ ပကအိၣ်ဂီၢ်န့ၣ် ပဘၣ်နၢ်ပၢၢ်ကလီၤဝါစ့ၢ်ကီးယံၤ ပမ့ၢ်တနၢ်ပၢၢ်ပှၤကျိာ်နီတဖျၢၣ်ဘၣ် ပမၤဘၣ်ယံၤဘၣ်မ့ၢ်ဧါ. ပှၤစံးဘျုးစံးဖှိၣ်ဝဲပတကျၢၤကျၢၤ ပှၤဟ့ၣ်ဝဲတၢ်တမံၤမံၤတကျၢၤကျၢၤ ပှၤကူၣ်ထီၣ်ဖးလီၤဝဲပှၤတဲဝဲတကျၢၤကျၢၤယံၤမ့ၢ်ဧါ. အဃိန့ၣ် ပကျိာ်န့ၣ်ကဘၣ်အိၣ် ပကျၢၤတၢ်ကျိာ်ဒ်အါန့ၣ် ဂ့ၤလၢပဂီၢ်စ့ၢ်ကီးလီၤ ပသူမ့ၢ်သ့ မ့ၢ်တ ပကျၢၤတၢ်ကျိာ်မ့ၢ်တအါဘၣ်ဒီး လၢပဂီၢ်န့ၣ်မ့ၢ်တၢ်နာ်တမံၤလီၤမ့ၢ်နီၤ. အဃိန့ၣ် ဒုၣ်ဒါန့ၣ် အတဲဝဲန့ၣ် အဃိန့ၣ် ဒ်သိး ထိထိလၢ်န့ၣ် ပှၤသံကွၢ်အခါန့ၣ် က့ၤသံကွၢ်တၢ်ကတိၤသ့ၣ်တဖၣ်န့ၣ် ဖျၢၣ်ဖျၢၣ်ဖျၢၣ် ပှၤသံကွၢ်န့ၣ်မ့ၢ် သံကွၢ်ဝဲ ယက့ၤသမံသမိးဝဲန့ၣ် အဝဲကတိၤဝဲန့ၣ် အရၢၢ်လၢ ပာ်ဝဲဒၣ်လၢပယီၤသုးန့ၣ် ကဘၣ်နၢၤတၢ်လီၤတဲဝဲ. ဘၣ်မနုၤအဃိလဲၣ် တၢ်လၢတၢ်ဒုးတခါန့ၣ် နကဆၢတဲာ်အီၤလၢ နခးယပှၤသံဧါ, နပှၤသံဧါမး နကဆၢတဲာ်လၢအနၢၤ အစိအနၢၤအိၣ်ဖဲန့ၣ်ဧါ. မ့တမ့ၢ်တခီဒီး ပှၤဂံၢ်အါဒီးဂံၢ်အစးဒီး ဂံၢ်အါတပၤဒီးကနၢၤလီၤ ဒ်န့ၣ်မ့ၢ်နီၤ. ဒီးခံမံၤတမံၤအီၤဒ်န့ၣ် အဝဲသ့ၣ်န့ၣ် တၢ်ရဲၣ်တၢ်ကျဲၤတမ့ၢ်ယၤနီၤ ပယီၤရဲၣ်ကျဲၤဝဲဒၣ်လၢ ကဘၣ်အိးဆိးဝဲတၢ်လီၢ်ဝဲအံၤ ကဘၣ်ပၢဘၣ်ဝဲဒီးပၢပြးသနူဆီလီၤဒီးအဘီမုၢ်ဒီးခဲန့ၣ်မးန့ၣ် ပှၤပာ်လၢပှၤဒုးတၢ်နၢၤသ့မ့ၢ်နီၤ. အဃိန့ၣ် ပယီၤန့ၣ် ဂဲၤဝဲလံခဲမ့ၢ်နီၤ. အဃိန့ၣ် ပကညီဖိ လၢတပာ်အီၤဒီး ယဆိကမိၣ်နခိၣ်နၢ်ဘၣ်ဒီး ပှၤ interview အီၤဒီးတဲလီၤဝံၤလဲၣ်လဲၣ်ဒီးကမၤလၢအဂ့ၤကတၢၢ်အံၤလီၤမ့ၢ်နီၤ. အဃိတၢ်န့ၣ် လၢပဝဲဒၣ်ပမၤတၢ်ကစီၣ်ဒီးပပဲာ်ထံနီၤဖးစၢၤလီၤမ့ၢ်နီၤ တၢ်ဂ့ၢ်ဝဲတၢ်အိၣ်သးဖျါညါန့ၣ်. အဃိန့ၣ် တၢ်လၢပယီၤန့ၣ် ဒုးတၢ်ရဲၣ်တၢ်ကျဲၤတၢ်န့ၣ် ခီပညီဟီၣ်ကဝီၤတကဝီၤလၢကလဲၤဒုးန့ၣ် သဝီအိၣ်ဖျဲၣ် 10 ပှၤသုးဖိတၢ်လီၢ်သနာ်က့န့ၣ် ခဲလၢာ်န့ၣ် ပာ်ပနီၣ်ဝဲလၢဒုၣ်ဒါလီၤ. ဟီၣ်ကဝီၤဝဲန့ၣ် မ့ၢ်န့ၢ်ဝဲမ့ၢ်ပၢဘၣ်ဝဲန့ၣ် ပမ့ၢ်အိၣ်လၢအဖီလာ်န့ၣ် ကဲထီၣ်ဒံၣ်ဖိထၢဖိယါလီၤ. အဃိတၢ်န့ၣ် အဝဲတၢ်ဂုာ်ထံဂုာ်ကီၢ်ဆၢကတီၢ် အဝဲသ့ၣ်နာ်က့ တမ့ၢ်လၢကဟ့ၣ်ဆူၣ်တၢ်ဘၣ် ဒုၣ်ဒါတကပၤနာ်က့ ဒွးထီၣ်ဝဲဝဲလၢ ဖဲဘၣ်ကလံၤမုၢ်လီၤခါဒီး မ့ၢ်ဘၣ်သန့ၤသးလၢလၢၢ်ပူၤလ့ပူၤဒီးသန့ၤဆိအသးဒီးဝဲယါလီၤ. ခီပညီဖဲတူၢ်ဆါသးအခါဒီးပာ်လီၤဆိစုကဝဲၤ ခါမ့ၢ်ဘၣ်လၢ အဝဲကလံၤမုၢ်ပတုာ်ဒီးမ့ၢ်ဘၣ်စဲးလဲၤန့ၣ် အဝဲသ့ၣ်ဃုာ်ထီၣ်လဲၤလီၤမ့ၢ်နီၤ ပှၤဒူၣ်န့ၣ်မ့ၢ်နီၤ. တၢ်ဂ့ၢ်ဝဲန့ၣ်ဖီခိၣ်န့ၣ်လီၤ. အဃိတၢ်န့ၣ် မ့ၢ်တၢ်ဂ့ၢ်ကိးဒိၣ်မး ခဲန့ၣ်ခွဲးခွးဝဲလံမ့ၢ်နီၤ ခွဲးခွးလၢဘူၣ်ဘါသနၢၣ်မ့ၢ်ခွဲးခွးလံ မုၢ်ကျိၤဝဲၤကွာ်နာ်က့ဒုးဘျးစဲဝဲလံ ကဒဲကဒဲဖီခိၣ်နာ်က့ဒီး စုကဝဲၤတၢ်ဘၣ်ဂ့ၤကအိၣ်ထီၣ်ဒိၣ်ထီၣ်န့ၣ် ရဲၣ်ကျဲၤဝဲလီၤ. သနာ်က့ ပကကွၢ်စးခါလၢကဟဲ ပခိၣ်ပနၢ်လၢအတီအလိၤတအိၣ်ဒီဒူၣ်ဒံးမ့ၢ်နီၤ လၢကရဲၣ်ကကျဲၤတၢ်လၢတၢ်ဒုးတၢ်ယၤမ့ၢ်ဂ့ၤ ကရဲၣ်လီၤကျဲၤလီၤဝဲဒီးကမၤဝဲလၢအဂ့ၤကတၢၢ်န့ၣ်ပနာ်လီၤ. ပဟ့ၣ်ဂံၢ်ဘါပှၤလၢကဟ့ၣ်လီၤသးသ့ၣ်တဖၣ်ဒီး တူၢ်ဆါသးသုးသုးနီၢ်နီၢ်လၢတဖၣ်လီၤ. မ့မ့ၢ်လၢ ပဝဲဒီး ပဟ့ၣ်ဂံၢ်ဘါစၢၤ ဒီးဆီၣ်ထွဲမၤစၢၤသ့လီၤ. လၢပကနီၢ်ကစၢ်ဒီး ပမ့ၢ်က့ၤဒိးလၢပမ့ၢ်တတုၤဘၣ်သနာ်က့ဒီး ပမ့ၢ်က့ၤဆိကမိၣ်ပှၤလၢတုၤလၢကီၢ်ချၢတဖၣ်နာ်က့သ့ၣ်ဂ့ၤ အဘူးအတံၢ်အဆွေမျိုး အမိၢ်ပၢ်ဖံဖုလၢဟ့ၣ်လီၤက့ၤအသးသမူလၢတၢ်ပၢၢ်ဆၢဒီး ကအါန့ၢ်ဒံးပှၤလၢတဟ့ၣ်လီၤသးဘၣ်ဒီးကအိၣ်လီၤမ့ၢ်နီၤ. ဆိကမိၣ်ကအါတက့ၢ်လၢကအါလီၤမ့ၢ်နီၤ. တၢ်ဂ့ၢ်ဝဲအဖီခိၣ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတခါလၢ အဝဲတၢ်အဝဲဘှဲးမံၤဒိၣ်ယဖးတဘၣ်ခဲလၢာ် ယသနာ်က့ယကshareလီၤအံၤလၢ အဝဲဒၣ်ယအိၣ်တပၤလီၤမ့ၢ်နီၤ. ယကshareလီၤဝဲလၢ Facebook သုကွၢ်အံၤ သီခါဘၣ်န့ၣ် အဘှဲးအမံၤဖဲန့ၣ်မ့ၢ်နီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုလၢအဂ့ၤကတၢၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့နၤလၢအဂ့ၤနီၤ.